ကဲ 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 ဂီၤနံၤဟါနၤလၢအဂ့ၤ တမူတကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ ယအဲၣ်ဒိးတဲဝဲဒၣ်သုးက့လွံၢ် အတၢ်ကစီၣ် ခးသံဝဲဒၣ်ပယီၤလွံၢ်ဂၤ ဒီးဘၣ်ဒိဝဲဒၣ်ယဲၢ်ဂၤ, တၢ်ဂ့ၢ်တၢ်ကျိၤတၢတခါ, ဒီးခံခါတခါန့ၣ် ထံလုၢ်ဘၢတၢ် ဟီၣ်ခိၣ်လာ် လၢသုးက့ခံဒီးပှၤသံဝဲဒၣ်အါအါဂီၢ်ဂီၢ်, ဒီးတကးဒံးဘၣ်န့ၣ် ဆူမဲာ်ညါတခါန့ၣ် အဝဲ TNLA သ့ၣ်တဖၣ် ဘိးဘၣ်ရၤလီၤဝဲဒၣ်လၢပယီၤမ့ၢ်ဃ့ကၤဝ့ၤန့ၣ် သးတထံၣ်လိာ်သးသးဘၣ်. ဒီးဆူမဲာ်ညါတခါန့ၣ် အဝဲ ဂ့ၤတဲလဲၣ်န့ၣ် ဆူမဲာ်ညါတခါန့ၣ် မ့ၢ်အီၤလဲၤစံးဝဲဒၣ်လၢသးအိးထီၣ်သးလံာ်ခံကဘျံးတကဘျံးလံ. သးအိးထီၣ်သးလံာ်ခံကဘျံးတကဘျံးလံ. အဝဲန့ၣ်မ့ၢ်ဝဲဒၣ်တၢ်လၢအဘၣ်ထွဲဘၣ်ဃးလိာ်အသးန့ၣ်လီၤ. ဒီးဆူမဲာ်ညါတခါန့ၣ် လါယူၤလံတလါအတီၢ်ပူၤန့ၣ် ပယီၤန့ၣ်သံဒီး စံာ်ဖျိခဲလၢာ်န့ၣ် ပှၤ 1000 ဘျဲၣ်, ဒီးလၢပှၤ 1000 ဘျဲၣ်အမဲာ်ညါန့ၣ် ပှၤစံာ်ဖျိန့ၣ် အဂၤ 80 န့ၣ် မ့ၢ်ဝဲဒၣ်သုးလၢတၢ်ဖီၣ်ဆူၣ်ဖီၣ်ကၠိအီၤသ့ၣ်တဖၣ်န့ၣ်လီၤ. ဒီးဆူမဲာ်ညါတခါန့ၣ် ကဆ့ၣ်ကီၢ်န့ၣ် ဆူမဲာ်ညါန့ၣ် တၢ်ဒုးတၢ်ယၤကဆူၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လီၤ. ဒီးဆူမဲာ်ညါတခါန့ၣ် ရၢၢ်ခၢၣ်ကီၢ်စ့ၢ်ကီးန့ၣ် အဝဲတၢ်ဒုးတၢ်ယၤဆူၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လံန့ၣ်လီၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲ တၢ်ကစီၣ်တၢတၢတခါန့ၣ် အဝဲယအဲၣ်ဒိးတဲဝဲဒၣ်သုးက့လွံၢ်အတၢ်ကစီၣ်လီၤ. သုးက့လွံၢ်အတၢ်ကစီၣ်န့ၣ် ယဟံးန့ၢ်လၢသုးက့လွံၢ် လၢခဲသံန့ၣ်န့ၣ် ကွဲးဖျါထီၣ်ဝဲ, ဒီးလၢအဝဲန့ၣ်န့ၣ် ခဲအံၤစံန့ၣ် ကွဲးဖျါထီၣ်ဝဲဒၣ်န့ၣ်လီၤ. အဝဲသုးက့လွံၢ် ပယီၤအသုးလၢအအိၣ်တီၢ်လၢအဝဲန့ၣ် ထံဆၢကီၢ်ဆၢလၢအမ့ၢ်ဝဲဒၣ် နါအ့ဒီးန့ၣ် ပယီၤအသုးကျိၤလၢဟးထီၣ်ဝဲဒၣ်လၢလီၤလူၤန့ၣ် ကထူဝဲဒၣ်သုးကျိၤဆူ အဝဲန့ၣ်နါအ့ဒီးလီၤ. ဒီးပယီၤသုးကျိၤခဲလၢာ်န့ၣ် ပာ်ဖှိၣ်ထီၣ်အသးန့ၣ်ကအိၣ်ဒၣ် ပှၤ 60 ထဲန့ၣ်လီၤ. ဒီးဖဲလၢအဝဲန့ၣ်န့ၣ် ပကတဲလၢ တၢ်ဒုးတၢ်ယၤဖဲလၢအဟးထီၣ်အဆၢကတီၢ်ဒီး အဝဲန့ၣ်တၢ်ဒုးတၢ်ယၤဆူၣ်ထီၣ်ဝဲဒၣ်ကိးနံၤဒဲး, ဒီးယထံၣ်စ့ၢ်ကီးလၢ KTLA အသုးခိၣ်တဂၤ ကွဲးဝဲဒၣ်လၢအဝဲန့ၣ်န့ၣ် က့ၤ တၢ်ဒုးတၢ်ယၤန့ၣ် စးထီၣ်လၢ 5 သီ 6 သီဝဲန့ၣ် တၢ်ဒုးတၢ်ယၤကဆူၣ်ထီၣ်ကွ့ၢ်ကွ့ၢ်လီၤ. ပယီၤအသုးန့ၣ် ဖဲမဟါန့ၣ် အဝဲတၢ်ဒုးကဲထီၣ်ဝဲဒၣ် ဒီးပှၤမၤနၢၤအကျိတနီၤ ဒီးတၢ်စုကဝဲၤတနီၤ ဒီးအကိၣ်တနီၤန့ၣ်လီၤ. ဒီးပယီၤန့ၣ်သံဝဲဒၣ်ဖဲန့ၣ်န့ၣ်လွံၢ်ဂၤတဘျီဃီလီၤ. သံဝဲဒၣ်ဝံၤဒီးထီၣ်ဝဲဒၣ်ဆူမဲာ်ညါတန့ၢ်လၢၤဘၣ်, ဒီးဘၣ်ဂုၤက့ၤအခံန့ၣ်လီၤန့ၣ် တၢ်ကစီၣ်ပာ်ဖျါအီၤစ့ၢ်ကီးန့ၣ်လီၤ. ဒီးလၢတၢ်ဒုးတၢ်ယၤကဲထီၣ်န့ၣ်အဃိသတးဒီး ပထံၣ်ဘၣ်လၢသုးခိၣ် အဝဲန့ၣ်န့ၣ် ကီၢ်ရ့ၣ်နဲၣ်ရွဲၣ်မ့ၢ်နီၤ ပဒိၣ်အဲၣ်နၤ စ့ၢ်ကီးပာ်ဖျါအီၤဝဲဒၣ်တၢ်ဂီၤတဘ့ၣ် လၢအဝဲန့ၣ်သုးဖိသံတဂၤ ဒီးအဝဲန့ၣ်ဖုဝံၣ်စ့အဲၣ်နီၢ်ကစၢ်ဒၣ်ဝဲ ဖဲလၢပှၤလဲၤခိၣ်လီၤအီၤဒီး အဝဲလဲၤဆ့ၣ်နီၤစ့ၢ်ကီးလၢ ခီပညီပှၤသံစိာ်တကနၢ်ကပၤ ဒီးဖဲလၢပှၤခိၣ်လီၤဘၣ်ဘၢအီၤဒ်မ့ၢ်ဝဲဒၣ်သုးအသိးဒီး ပှၤမၤဂ့ၤမၤဝါဆၢကတီၢ်န့ၣ် အဝဲဟ့ၣ်စ့ၢ်ကီးဝဲဒၣ်တၢ်ယူးယီၣ်ဘၣ်က့ၤလီၤန့ၣ် လၢ social media ပူၤန့ၣ် လီၤဝဲဒၣ် အါအါဂီၢ်ဂီၢ် တလံၤတလဲၣ်န့ၣ်လီၤန့ၣ် အဝဲန့ၣ်ပတဲသ့လီၤ. ဒီးဆူညါတခါန့ၣ် ယအဲၣ်ဒိးတဲဘၣ်ထွဲဝဲဒၣ်ဒီး သုးက့ယဲၢ် တၢ်ဂ့ၢ်တၢ်ကျိၤနီၣ်လၢ အဝဲန့ၣ် BGF, KNA ဒီး အဝဲန့ၣ် KNLA ဒီး ပကတဲ KNDO တၢ်ဒုးတၢ်ယၤကဲထီၣ်ကဒါက့ၤလၢသုးက့ယဲၢ်န့ၣ် အဝဲန့ၣ်ဖုကျၢၤဒိၣ်စံးဝဲဒၣ်လၢ နီၢ်နီၢ်န့ၣ်တၢ်ဂ့ၢ်ကတၢၢ်န့ၣ် ပကဘၣ်ထံၣ်လိာ်ပသး ဒီးပကဘၣ်ဆဲးကျၢဆဲးကျိးလိာ်ပသး ကကြၢးပာ်လီၤဝဲဒၣ်ပှၤဆဲးကျၢဆဲးကျိးတၢ်လီၤတံၢ်လီၤဆဲးန့ၣ်လီၤ. နာ်က့န့ၣ် ခီဖျိလၢမနုၤအဃိလဲၣ်န့ၣ် ပယီၤ မ့ၢ် BGF လၢတၢ်လီၢ်ဂၤဒုးတတဲဘၣ်မ့ၢ်နီၤ လီၤဆီဒၣ်တၢ်လၢအဝဲန့ၣ် ဘိၣ်မီၢ်ဆံး ဒီးဘိၣ်လါစဲးအပှၤန့ၣ် လၢအအိၣ်ဖဲဟူးဂဲၤဖဲကမါမီၢ်ကတၢၢ်တံၢ် အဟီၣ်ကဝီၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တၢ်ထံၣ်န့ၢ်အီၤ လၢအဝဲန့ၣ်န့ၣ် ပကတဲလၢ ဆှၢက့ၤဝဲဒၣ်ပယီၤတၢ်အီၣ်တၢ်အီ ဒီးအဝဲန့ၣ်ဖုကျၢၤဒိၣ်စံးစ့ၢ်ကီးဝဲဒၣ်လၢ အဝဲန့ၣ် တဘျီလၢ်လၢ်တၢ်မ့ၢ်ကဲထီၣ်အသးလံန့ၣ် အဝဲက့ၤဟံးဝဲဒၣ် တၢ်အီၣ်ဖဲပယီၤ ခီပညီန့ၣ် က့ၤဟံးဝဲဒၣ်တၢ်အီၣ်ဖဲ ဘူလါစဲး ပကတဲလဲၣ်န့ၣ် က့ၤဟံးဝဲဒၣ်တၢ်အီၣ်လၢအဝဲန့ၣ်န့ၣ် တဃံးခိၣ် ပကတဲတၢ်လီၢ်တၢ်ကျဲသ့ၣ်တဖၣ်န့ၣ်မ့ၢ်နီၤ ဖဲဒွဲၣ်လူ ကီၢ်ဆၣ်တၢ်လီၢ်တတီၤန့ၣ် ဒီးက့ၤဟံးဝဲန့ၣ်အဃိသတးဒီး သုးမုၢ်သံၣ်ဘိဒီးတမ့ၢ်ဘၣ် ဒွးဒၣ်ဒီးပဒုးလံပယီၤဒီး သုဒိၣ်ဒီးသုလဲၤမၤတံာ်တာ် သုတၢ်အၢၣ်လီၤလၢသုတမၤတံာ်တာ်လိာ်သးဘၣ်ဒီး ပှၤသူၣ်က့သးပှၢ်လၢတၢ်ဖီခိၣ်သ့ၣ်တဖၣ်ကျဲၤသကိးဝဲဒၣ် လၢတၢ်အဲၣ်တၢ်ကွံတၢ်ဃူတၢ်ဖိးအကျဲလီၤ. ဒီးသုးခိၣ်တ့ၢ်ဝံစ့ၢ်ကီးန့ၣ် စံးဝဲဒၣ် လၢပတြၢၤပာ်ဖှိၣ်လိာ်ကသးဒီးတဲသကိးန့ၣ်လီၤ. ဒီးဒ်န့ၣ်အသိးန့ၣ် သုးခိၣ်ကျၢၢ်ဒိၣ်ဟီန့ၣ် စံးဝဲဒၣ်လၢ တၢ်လၢအကဲထီၣ်အသးသ့ၣ်တဖၣ်န့ၣ် ပတအဲၣ်ဒိးဖျဲးအီၤလၢ တၢ်စုဆူၣ်ခီၣ်တကး တၢ်မၤသံမၤဝီတၢ်မၤတရီတပါဘၣ်. ပအဲၣ်ဒိးဖျဲးအီၤလၢတၢ်အဲၣ်တၢ်ကွံအကျဲ, ပအဲၣ်ဒိးဖျဲးအီၤလၢတၢ်ဃူတၢ်ဖိးအကျဲ န့ၣ်လီၤ. မ့မ့ၢ်လၢပမ့ၢ်ဖျဲးအီၤဒ်န့ၣ် တမ့ၢ်ဝဲဒၣ်တၢ်လၢအဂ့ၤဘၣ်, ဒီးတမ့ၢ်ဝဲဒၣ်တၢ်လၢ အကဲထီၣ်ဝဲဒၣ်တၢ်ဃူတၢ်ဖိးအကျဲဘၣ်န့ၣ် အဝဲစံးစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးတၢ်ခးလိာ်အသးန့ၣ် ကဲထီၣ်အသးန့ၣ် ခီဖျိဒၣ်လၢ အဝဲန့ၣ်န့ၣ် BGF မ့ၢ်နီၤ ပတတဲလၢ KNA ဘၣ် BGF အပှၤလၢ တမ့ၢ်ခဲလၢာ်ဘၣ် မ့ၢ်ဒၣ်ထဲ သုးရ့ၣ် 1013, 14 အပှၤ လၢအလဲၤလိၤဝဲဒၣ်လၢတၢ်ဘၢၣ်စၢၤသ့ၣ်တဖၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးပမ့ၢ်ကွၢ်လၢ page Facebook ပူၤ ဒ်သိးလၢ Facebook မံၤလၢသူလ့ၤဖိန့ၣ် အဝဲတၢ်မ့ၢ်ကဲထီၣ်အသးန့ၣ် အဝဲကွဲးလီၤဆိပာ်စၢၤဝဲဒၣ် လၢတၢ်မဲာ်ညါတခါတခါတခါ ဘၣ်မနုၤအဃိတၢ်ဒုးကဲထီၣ်ဒီး 102 လဲၣ်န့ၣ် ခီဖျိလၢတၢ်သ့ၣ်တဖၣ်န့ၣ်အဃိန့ၣ်လီၤန့ၣ် အဝဲတၢ်လၢပအဲၣ်ဒိးပာ်ဖျါန့ၣ်လီၤ. ဒီးဆူညါတခါ သုးက့ 10 ခဲအံၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ အိၣ်ဝဲကလုာ်ကလုာ်လီၤ. လၢတၢ်ဒုးတၢ်ယၤဖဲမဟါဒီးတနံၤန့ၣ် ပထံၣ်ဘၣ်လၢ ဒီးဖးခိၣ်ကီၢ်ဆၣ်အံၤကီးလီၤ. အဝဲန့ၣ်ပယီၤသ့ၣ်တဖၣ်န့ၣ် လဲၤဒွဲၣ်ကွံာ်ဝဲဒၣ် ပှၤဟံၣ်ပှၤဃီ လဲၤဒွဲၣ်ကွံာ်ဝဲဒၣ် ပှၤလီၢ်ပှၤကျဲ လဲၤဒွဲၣ်ကွံာ်ဝဲဒၣ် ပှၤဒူသဝီနၤန့ၣ် ပှၤတနီၤနီၤဟီဒီးတဲဝဲဒၣ်လၢ အဝဲန့ၣ်န့ၣ် ပ ခီပညီန့ၣ် အဲၣ်ဒိးတဲဝဲဒၣ်လၢ ဘၣ်မနုၤဃိလၢအတကွဲးဝဲဒၣ် ခီပညီန့ၣ် ဘၣ်မနုၤဃိလၢအတကွဲးဝဲဒၣ် သဝီမံၤလဲၣ်န့ၣ် နာ်က့ပှၤလၢအန့ၢ်ဝဲဒၣ် တၢ်သ့ၣ်ညါနၢ်ပၢၢ်လီၤတံၢ်လီၤဆဲး ပမ့ၢ်ကွဲးဝဲဒၣ် သဝီအမံၤန့ၣ် ကမ့ၢ်တၢ်တခါလၢအဘၣ်ဒိဆါဒိၣ်ထီၣ်ဝဲဒၣ် ပပှၤကလုာ်လီၤ. ဒီးတုၤလၢပကတဲလဲၣ်န့ၣ် ပှၤဒွဲၣ်ကဟံၣ်ဃီ ဒီးက့ၤအိၣ်ဝဲဒၣ်တသ့တဘၣ်လၢၤဘၣ်ဒီး ကဲထီၣ်တၢ်ကီတၢ်ခဲ လၢကဲထီၣ်တၢ်ကီတၢ်ခဲ အမဲာ်ညါဒ်န့ၣ်အဃိသတးဒီး ဖဲမဟါတနံၤန့ၣ် ဖဲမဟါတနံၤန့ၣ် တၢ်ကီတၢ်ခဲအိၣ်ထီၣ်စ့ၢ်ကီးတခါလၢ အဝဲန့ၣ်န့ၣ် ပယီၤ ပယီၤတမ့ၢ် sorry အဝဲန့ၣ်န့ၣ် မူခိၣ်စူၤဒီးထံဒိၣ် ဝဲဒၣ်ဒိၣ်ဒိၣ်မုၢ်မုၢ် အဃိသတးဒီး တဂီၤညါအံၤ ဖဲမဟါတနံၤန့ၣ် အဝဲ တဂီၤညါအံၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢ မူခိၣ်စူၤဒီးထံဒိၣ်ဒ်န့ၣ်အဃိသတးဒီး ပှၤသံဝဲဒၣ်န့ၣ် တဂၤန့ၣ်ပှၤဃိးဂၤဘၣ် ဒီးပှၤဘၣ်ဒိဘၣ်ထံး ပှၤလီၤမူလီၤမၢ်သ့ၣ်တဖၣ်န့ၣ် အိၣ်စ့ၢ်ကီးဒ်န့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါအီၤ ဒီးဒ်န့ၣ်အသိးန့ၣ် လၢသုးက့သၢတပၤစ့ၢ်ကီးန့ၣ် ပရဲလိာ်ကျိစးထီၣ်လၢ အဝဲန့ၣ်ပကတဲလၢ ခီပညီန့ၣ် တခီပှၤအဆၢလၢ်စုန့ၣ်တပၤန့ၣ် တၢ်ဒုးတၢ်ယၤဒုးအိၣ် နလၢအကျါန့ၣ် တၢ်လၢအဘၣ်က့ၤဘၣ် တၢ်လၢအဘၣ်မၤအသးဒီးတၢ်လၢအဘၣ်ကွၢ်ဆၢၣ်မဲာ်အသီတခါန့ၣ်မ့ၢ်ဝဲဒၣ် ထံဖိကီၢ်ဖိသ့ၣ်တဖၣ်မၤအီၣ်ဝဲဒၣ်တၢ် ဒီးအဝဲန့ၣ်န့ၣ် ထံဒိၣ်ဘၢတၢ် အဃိသတးဒီးမ့ၢ်ဝဲဒၣ်တၢ်သိၣ်လီၤဘှံးသးလီၤတီၤဖးဒိၣ်တခါလီၤ. ဒီးပကွၢ်က့ၤန့ၣ် ဟီၣ်ခိၣ်န့ၣ် အကလီၤဘၢဝဲဒၣ်န့ၣ် အအံးကးန့ၣ်မဟါန့ၣ် 30,000 ဘျဲၣ် ဒီးဒ်န့ၣ်အသိးန့ၣ် ထံဖိကီၢ်ဖိသ့ၣ်တဖၣ်စ့ၢ်ကီးန့ၣ် ကလီၤဘၢဝဲဒၣ် ပှၤသၢ အဝဲန့ၣ်န့ၣ် ကဘၣ်ကီဘၣ်ခဲ လၢအဝဲန့ၣ်န့ၣ် ကဘၣ်စံးဝဲဒၣ်ထံသ့ၣ်တဖၣ်န့ၣ် ကအိၣ်စ့ၢ်ကီးပှၤ 30,000 ဘျဲၣ်လီၤန့ၣ် အဝဲ KNU အတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်ဘၣ်ဃးလၢထံဒိၣ်နိယွၤ ထံဒိၣ်ဃိာ်ယွၤတခီန့ၣ်လီၤ. ဒီးဆူညါတခါန့ၣ် အဝဲတၢ်လၢယအဲၣ်ဒိးတဲအီၤန့ၣ် ဆူညါတခါန့ၣ် အဝဲ ရၢၢ်ခၢၣ်ကီၢ် ရၢၢ်ခၢၣ်ကီၢ် တနံၤညါအံၤန့ၣ် ပကွၢ်က့ၤလၢ Western News ဒီး Develop New Media စ့ၢ်ကီးန့ၣ် အဝဲပာ်ဖျါစ့ၢ်ကီးန့ၣ်လီၤ. ခဲအံၤန့ၣ် ခီဖျိလၢပယီၤသ့ၣ်တဖၣ်န့ၣ် ကြေညာဝဲဒၣ်လၢ အဝဲန့ၣ် ဝ့ၢ် 63 ဖျၢၣ်အဃိသတးဒီး ခဲအံၤန့ၣ်လၢ စံးတွ့ၣ်မ့ၢ်ဂ့ၤ မၤအီၣ် စံးတွ့ၣ်မ့ၢ်ဂ့ၤ ဒီးကၠီဖၠူၣ်မ့ၢ်ဂ့ၤန့ၣ် တၢ်ဒုးတၢ်ယၤက့ၤဆူၣ်ထီၣ်ကွံာ်ဒၣ်န့ၣ်လီၤ. ဒီးတကးဒံးဘၣ်န့ၣ် လၢအဝဲန့ၣ် ငပလံးကါဆ့ၣ်န့ၣ် ငပလံးပီၣ်လဲၣ်ကၢၢ်နံၤ သုးအိၣ်တၢ်လီၢ်န့ၣ် အဝဲပီၣ်လဲၣ်ကၢၢ်နံၤန့ၣ် ပယီၤအသုးသ့ၣ်တဖၣ်န့ၣ် ဖဲမဟါတနံၤန့ၣ် ခံနံၤန့ၣ် အဝဲတၢ်ကွၢ်ဟုၣ်ကွၢ်စူၣ်ဝဲဒၣ်မ့ၢ်နီၤ ဒီး ကဘီယူၤ ကဘီထံန့ၣ်ဘ့ၣ်သ့ၣ်တဖၣ်န့ၣ် အဝဲန့ၣ် ထီဘိန့ၣ် ဟဲကွၢ်ဟုၣ်ကွၢ်စူၣ်ဒၣ်လီၤ. ဒီးခးဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ် ဒြုဒြု ဒီးတကးဒံးဘၣ်န့ၣ် လၢ drone စ့ၢ်ကီးန့ၣ် အဝဲန့ၣ်ဟဲဆဲးကွၢ်ဝဲဒၣ်တၢ်န့ၣ်လီၤ. ဒီးဖဲအဝဲန့ၣ်န့ၣ် ကပလံးန့ၣ် အဝဲခးဝဲဒၣ်ကျိဒိၣ်ဒ်န့ၣ်အဃိသတးဒီး ဟံၣ်ဃီသ့ၣ်တဖၣ်န့ၣ် ဘၣ်ဟးဂူာ်ဟးဂီၤ ဒီးဘၣ်အူထီၣ်ကဲထီၣ်ဝဲဒၣ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပယီၤဟီဒုး အဝဲဖဲလၢအဂံၢ်တအိၣ်ခါဟီဒုး အဝဲမၤဒ်န့ၣ်လီၤ. တုၤလၢအဂံၢ်အိၣ်ဟီဒုး အဝဲကမၤတမံၤလီၤ. ဒီးလၢယထံၣ်ဘၣ်လၢပှၤသိသးဝဲဒၣ် တၢ်အိၣ်သးအဖီခိၣ်န့ၣ် ပယီၤခဲအံၤန့ၣ်န့ၣ် လီၤလီၤဆဲးလၢ ကမၤဒၣ် ရွေးကောက်ပွဲ အဂီၢ်န့ၣ် ဝ့ၢ်လၢအဝဲဒၣ်ကမၤန့ၢ်က့ၤသ့ၣ်တဖၣ်န့ၣ် အဝဲကထိဝဲဒၣ်န့ၣ် လၢစီမံကိန်းဖီခိၣ်ဒီး တလဲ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 , ဒီးခဲအံၤန့ၣ်န့ၣ် လီၤဆီဒၣ်တၢ်လၢ ရှမ်းပြည်မြောက်ပိုင်း ဟီန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် တန့ၢ်န့ၣ် ကဘၣ်မၤဒၣ်န့ၢ်လီၤ. ပထံၣ်ဘၣ်လၢဝ့ၢ်သ့ၣ်တဖၣ်န့ၣ် အဝဲကွံနီၣ်ဝဲလၢအဂီၢ်လၢ မဟါကိၣ် ယတဲန့ၣ်မ့ၢ်ပာ်သူၣ်ပာ်သးန့ၣ် လၢကၠီစွာ်လ့ ပာ်ပနီၣ်ဝဲဒၣ်လၢခဲန့ၣ် ပှၤပာ်ကီးလၢအဝဲန့ၣ်န့ၣ် ကီၢ်ဒီဘ့ၣ် ပှၤဒုးယၤခိၣ်သၢ, အဝဲန့ၣ်ဟီဒုးနဲၣ်လီၤကဒါက့ၤဝဲဒီး တၢ်ဒုးတၢ်ယၤဒီးကဲထီၣ်ဝဲဒၣ် နီၢ်ဆူၣ်ဒိၣ်မးန့ၣ်လီၤန့ၣ် ပကတဲလၢနီၢ်ဆူၣ် ဒီးမူကိးအကျဲမုၢ်ခိၣ်န့ၣ် ခဲန့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ဒိၣ်မးလီၤန့ၣ် အဝဲတၢ်ကစီၣ်အါထီၣ်စ့ၢ်ကီးန့ၣ်လီၤ. ဒီးလၢ ကချ့ၣ်ကီၢ်တပၤစ့ၢ်ကီးန့ၣ် အဝဲတၢ်ဒုးတၢ်ယၤဆူၣ်ဒီး အဝဲန့ၣ်စ့ၢ်ကီးန့ၣ် စံးဝဲဒၣ်လၢ ခဲအံၤန့ၣ် ခီပညီဒ်သိးလၢ မူကိး မူမ့ၣ် ဖးကါသ့ၣ်တဖၣ်န့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် အိၣ်ဒီးလၢၢ်ပူၤလ့ပူၤ အိၣ်ဒီးအဝဲန့ၣ်လၢၢ်လါ, ဒီးပှၤလၢအထိဝဲဒၣ်အူစံအူဆီၣ်တၢ်မ့ၢ်ဂ့ၤ ဒီးသုးလၢအလဲၤသ့ၣ်တဖၣ်မ့ၢ်ဂ့ၤန့ၣ် မ့ၢ်တသံဘၣ်ဖုးန့ၣ် ပှၤကဟ့ၣ်အီၤဒီးလိာ်ကွဲး ခီပညီပှၤကဟ့ၣ်အီၤဒီးတၢ်မၤလီၢ်တဂၤတက့တခီဒီး တနီၤနီၤဒီးဆိကမိၣ်ဝဲဒၣ်လၢကကဲထီၣ်ဝဲဒၣ် ပကတဲလဲၣ်တထ့ဧါ, နကဒီး တကဲအီၤတထ့ဘၣ် အမဲာ်ညါဒီးလဲၤအီၤဒုး နလဲၤဒုးကဘၣ်တူၢ်ထီၣ်တနီၤနီၤဃီ, အဝဲန့ၣ်မ့ၢ်တၢ်တခါလၢပဆိကမိၣ် တဲဆိဘၣ်ယနီၤ. ဒီးဆူညါတခါန့ၣ် နီၢ်ဆူၣ် တၢ်ဂ့ၢ်တၢ်ကျိၤန့ၣ် လံာ်ကၠၣ်ဝ့ လၢအမ့ၢ်ဝဲဒၣ် TNLA အပှၤကတိၤတၢ်ပၢတၢ်ပိာ်မုၣ်ဖိတဂၤန့ၣ် အဝဲစံးဝဲဒၣ်ဒ်လဲၣ်န့ၣ် စံးဘၣ်ဝဲဒၣ်တၢ်ကစီၣ်ဒ်လီၤ. မ့မ့ၢ်လၢပယီၤအသုးန့ၣ် မ့ၢ်ဃ့ဝဲဒၣ်အသးလၢ ဒ်သိးကဘၣ်ဟ့ၣ်က့ၤဝဲဒၣ်ခုဝ့ၢ် ဒ်သိးအဝဲန့ၣ် TNLA MNDAA ဒီးတၢ်လီၢ်ဂုၤဂၤတနီၤန့ၣ် တမ့ၢ်လၢသးက ခီပညီန့ၣ် တမ့ၢ်လၢသးကဟ့ၣ်က့ၤဘၣ် ဒီးသးထံၣ်လိာ်သးစ့ၢ်ကီးန့ၣ် အခွဲးအယာ် သးထံၣ်လိာ်သးသးန့ၣ် တလိၣ်လၢထံၣ်လိာ်သးဘၣ်န့ၣ် အဝဲတဲဆိဘၣ်ကလံဝဲလံ. ဒီးတဲဆိဝဲဒၣ်ဒ်န့ၣ်အဃိသတးန့ၣ် ပကွၢ်က့ၤလၢ အဝဲတဲဒၣ်န့ၣ် ခီဖျိလၢ ဒုးတ့ၢ်လံ သံတ့ၢ်လံ ဒီးမၤတ့ၢ်လံဒီး ထံဖိကီၢ်ဖိကမျၢၢ်သ့ၣ်တဖၣ်အတၢ်ထီခးအဃိသတးဒီး အဝဲသ့ၣ်တဖၣ်န့ၣ် ဒုးတၢ်လဲၤလီၤ. အဃိသတးန့ၣ် မ့ၢ်ဘၣ်ဟ့ၣ်က့ၤလီၤဒီး အဝဲန့ၣ်သးတထံၣ်လိာ်သးသးဘၣ်န့ၣ် အဝဲတဲဆိဘၣ်ကလီၤ. ဘၣ်ဆၣ်နာ်လၢတရူးအတၢ်ဆီၣ်တံၢ်မၤနၢၤ တရူးအတၢ် ဒိၣ်စိဒိၣ်ကမီၤ တရူးအ အာဏာ ဩဇာအာဏာသ့ၣ်တဖၣ် လီၤဝဲဒၣ်လၢအဟီၣ်ကဝီၤပူၤဒီး အဝဲန့ၣ်ကဲထီၣ်ဝဲဒၣ် တၢ်ကီတၢ်ခဲဖးဒိၣ်လၢကဘၣ်ကွၢ်ဆၢၣ်မဲာ်လီၤ. ဘၣ်ဆၣ်သနာ်က့ဟီဒီး အဝဲသ့ၣ်တဖၣ်ဒီး ဆၢတဲာ်အသးတ့ၢ်တ့ၢ်ဖျုးဖျုးလၢ တၢ်ပၢၢ်ဆၢဝဲဒီး ပစိကွံာ်ညိကွံာ်အီၤတန့ၢ်ဘၣ်န့ၣ် အဝဲစံးဘၣ်ဝဲဒၣ်တၢ်ကစီၣ်ဒ်န့ၣ်န့ၣ်လီၤ. ဒီးဆူညါတခါ လၢဗန်းမော်တၢ်အိၣ်သး, ဗန်းမော်တၢ်အိၣ်သးန့ၣ် ဖဲမဟါန့ၣ် ယကွၢ်က့ၤလၢ အ့ရဝတီ အတၢ်ကစီၣ်န့ၣ် ကွဲးလီၤဝဲဒၣ်လၢ ဆူမဲာ်ညါန့ၣ် ခီဖျိလၢပယီၤအသုးသ့ၣ်တဖၣ်န့ၣ် အဝဲလဲၤဆှၢထီၣ်ဝဲဒၣ် ပကတဲဒ်သိး စစ်ကူ reinforcement မ့ၢ်နီၤ, အဝဲသ့ၣ်တဖၣ်န့ၣ် တုၤဝဲဒၣ်ဂ့ၤဂ့ၤလံ. တုၤလၢအဂ့ၤဘျီဒီး နာ်က့ဟီဒီးခဲလၢဒ်သိးအဝဲန့ၣ်န့ၣ် တၢ်လီၢ်တၢ်ကျဲတနီၤနီၤ ဒ်သိးအဝဲ ပကတဲလၢ က extend ထီၣ်က့ၤဝဲ ကမၤလဲၢ်ထီၣ်က့ၤဝဲအဂီၢ်ဒီး တဟူးလီၤဒံးဘၣ်. ဘၣ်ဆၣ်သနာ်က့န့ၣ် မ့မ့ၢ်လၢ drone လၢကျိဖးဒိၣ် ဒီးလၢထံကျိဟီဒၣ်ကဘီထံလၢကွၢ်စူၣ်ကွၢ်စူၣ်တၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီယုၢ်လီၤ. နာ်က့ဟီဒီး ခံက့ၤမးန့ၣ် ကစးထီၣ်ဝဲလဲၣ်န့ၣ် အဝဲန့ၣ်ခီဒီး တဲဝဲဒၣ်လၢတယၢၢ်တယၣ်ဝဲဒၣ် တဘၣ်ဒံးဘၣ်န့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒီး ပှၤ interview အီၤဒီး အဝဲန့ၣ်န့ၣ် သုးမုၢ်ဒိၣ် ကချ့ၣ်အသုးမုၢ်ဒိၣ်ဒီး PNLO တၢ်မဲာ်ညါသ့ၣ်တဖၣ်န့ၣ် တဲဘၣ်ဝဲဒၣ်စ့ၢ်ကီးဝဲဒၣ် အ့ရဝတီ အတၢ်ကစီၣ်န့ၣ်လီၤ. ဒီးပထံၣ်ဘၣ်လၢပယီၤအသုးအီၤဒီး ဒ်သိးယတဲမုၢ်ကိၣ်လီၤ, လၢခဲအံၤဒီး အဝဲကထိဆိဝဲတလဲဝံၤတလဲ တပၤဝံၤတပၤ တပၤဝံၤတပၤန့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါထီၣ်န့ၣ်လီၤ. ဒီးဒ်န့ၣ်အသိးတၢ်ကစီၣ်အဂၤတခါန့ၣ် ယဟံးန့ၢ်လၢ အဝဲန့ၣ်န့ၣ် ပကတဲလၢ Salween Press အပူၤန့ၣ်လီၤ. Salween Press အပူၤန့ၣ် ကွဲးဝဲဒၣ်ဒ်လဲၣ်န့ၣ် လီၤဆီဒၣ်တၢ်လၢခဲအံၤန့ၣ် လၢကီၢ်ကရံၣ်ကၠိၣ်ဒိ အကျဲဘၢၣ်စၢၤန့ၣ် ပယီၤအသုးန့ၣ် ဒ်သိးအီစံယါန့ၣ် ထီၣ်ဝဲဒၣ်လၢတၢ်မဲာ်ညါကန့ၢ်ထီၣ်ဝဲဒၣ်ကသ့အဂီၢ်န့ၣ် ခဲအံၤန့ၣ် အဝဲဆှၢအါထီၣ်ဝဲဒၣ်အပှၤန့ၣ် ပှၤ 600 ပှဲၤပှဲၤလီၤလၢကၠိၣ်ဒိန့ၣ် ဆှၢအါထီၣ် အပှၤန့ၣ် 600 ဆှၢအါထီၣ်ပှၤန့ၣ် 600 ဒီးအဝဲန့ၣ်ခီဒီး ပှၤလၢအပာ်ဖှိၣ်မၤသကိးတၢ်ဟီဒီး အိၣ်ဝဲဒၣ်လၢသုးခိၣ်ဘိၣ်ဘံၣ်လီၤန့ၣ် အဝဲတၢ်ကစီၣ်ပာ်ဖျါ ဒီးလၢ Salween Press ကီးန့ၣ် စ့ၢ်ကီးန့ၣ် အဝဲန့ၣ်န့ၣ် ပာ်ဖျါဝဲဒၣ်န့ၣ်လီၤ. ဒီးပကွၢ်က့ၤလၢအဝဲန့ၣ်န့ၣ် ထီၣ်ဝဲဒၣ်လၢ တၢ်ဘၢၣ်စၢၤအဝဲန့ၣ်ဒီး အဝဲကဲထီၣ်ဝဲဒၣ်တၢ်တခါလၢ ပယီၤ media ပူၤန့ၣ် ပမၤန့ၢ်က့ၤလံတၢ်လီၢ်တၢ်ကျဲလံန့ၣ် ကွဲးလီၤဝဲဒၣ်အါမး ဒီး Salween Press စံးဝဲဒၣ်လၢခီဖျိလၢ ထံဒိၣ်နူဒိၣ်အဃိသတးဒီးပှၤထီၣ်ဝဲဒၣ် ခီပညီန့ၣ် ပအဲၣ်ဒိးတဲလၢခီပညီန့ၣ် ထံဒိၣ်နူဒိၣ်အဃိသတးဒီးတညီဘၣ် အဃိသတးန့ၣ်ဒီး ပယီၤဒီးခဲခးတပျုာ်ဝဲဒၣ်ကျိဒိၣ် ဒီးဆှၢအါထီၣ်စ့ၢ်ကီးအပှၤန့ၣ် ကါဒုး တဲဝဲဒၣ်လၢ 600 န့ၣ် ကါန့ၣ်တကးညါဘၣ် နာ်က့ဒုးမ့ၢ်တၢ်အိၣ်သးဆူမဲာ်ညါဒီး ကီၢ်ကရံၣ်ဝံၤဒီး အဝဲခဲဆ့လီၤအသးဖဲန့ၣ်ဝံၤ ဒီးဆူမဲာ်ညါန့ၣ် ကထီၣ်ကဒီးဝဲဒၣ်အသီတဆီလီၤန့ၣ် အဝဲန့ၣ်မ့ၢ်တၢ်တခါလၢပအဲၣ်ဒိးပာ်ဖျါ ပအဲၣ်ဒိးတဲဖျါထီၣ်န့ၣ်လီၤ. ဒီးအဝဲန့ၣ်န့ၣ်မ့ၢ်စ့ၢ်ကီးဝဲဒၣ်တၢ်တခါလၢပကဘၣ်ဆိကမိၣ်အီၤဆူမဲာ်ညါ လၢကထီၣ်ဝဲဒၣ်ဆူ ဒီနးတီၣ် အဂီၢ်လီၤန့ၣ် အဝဲဟီဒီးအတၢ်တိာ်တၢ်ပညိၣ်တၢ်မုၢ်လၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးအဝဲန့ၣ်တခါ ဒီးဖဲလၢမဟါကိၣ်န့ၣ် ဒ်သိးယတဲန့ၣ် ခီဖျိလၢကျဲကပူၤတၢ်အိၣ်သးဒ်န့ၣ်အဃိသတးဒီး အဝဲန့ၣ်န့ၣ် ခီပညီန့ၣ် လၢတၢ်နၢ်ပၢၢ်သး ပယီၤအသုးခိၣ်သုးနၢ်ဒ်သိး ပကတဲလၢ ယတခါတဲမူသး အဝဲန့ၣ်ဒီး ခီဖျိလၢအပျဲဘၣ်တၢ်ဖိတၢ်လံၤလၢအဝဲန့ၣ်ဟးထီၣ်လၢကညီကီၢ်ဒီးက့ၤလီၤဆူ အဝဲမိၢ်ဒီးက့ၤလီၤဆူ ဝ့ၢ်တကိးသ့ၣ်တဖၣ်န့ၣ် အဝဲပထံၣ်ဘၣ်လၢ ပယီၤ ကဒဲကဒဲန့ၣ် ခဲအံၤန့ၣ် ဖီၣ်လိာ်အသး 15 ဂၤန့ၣ် အဝဲတၢ်ကစီၣ်ပာ်ဖျါထီၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပယီၤခဲအံၤန့ၣ် တၢ်ကွၢ်ဆၢၣ်မဲာ်ဖးနးညါ အဝဲ မ့ၢ်ကစၢ်ကဒဲကဒဲမၤလိာ်အသးမၤဒုးတသ့ၣ်ညါဘၣ်. ပကွၢ်ကဒါက့ၤလၢမ့ၢ်ဆွ့ၣ် လၢအဝဲန့ၣ်န့ၣ် ဖဲ စကစ အစိၤန့ၣ် အဝဲဖီၣ်ဝဲဒၣ် သမ္မတမ့ၢ်နီၤ, သမ္မတ ကၠၤယံၤသမ္မတ အဝဲန့ၣ်န့ၣ် ခဲအံၤန့ၣ် ပှၤတဲဝဲဒၣ်လၢတၢ်အိၣ်ဆူၣ်အိၣ်ချ့တဂ့ၤတနီၤ, တၢ်ကစီၣ်တနီၤနီၤတဲလၢတၢ်အိၣ်ဆူၣ်အိၣ်ချ့တဂ့ၤတနီၤ, ဘၣ်ဆၣ်ဒီးမ့မ့ၢ်လၢစီၤမ့ထိ ပှၤတနီၤတဲလၢသံလံ, ဘၣ်ဆၣ်န့ၣ်စီၤမ့ထိအီၤဒုးတဲလၢတသံဘၣ်, မ့ၢ်လၢတၢ်အိၣ်ဆူၣ်အိၣ်ချ့တဂ့ၤဘၣ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် အဂၤကဒီးတပၤ အဂၤဒီးတပၤန့ၣ် အဝဲတၢ်လၢယအဲၣ်ဒိးတဲန့ၣ် မ့ၢ်အီၤလဲၣ်တဲဝဲဒၣ် သးအိးထီၣ်ဝဲဒၣ် သးလံာ်ခံကဘျံးတကဘျံးလံန့ၣ်လီၤ. ကဲ အလံာ်တၢတကဘျံးန့ၣ် တၢ်မနုၤလဲၣ် အဲၣ်ဒိးတဲဝဲ အလံာ်ခံကဘျံးတကဘျံးန့ၣ် တၢ်မနုၤလဲၣ်. အဝဲန့ၣ်န့ၣ် အလံာ်လၢအဝဲန့ၣ် တဲဝဲဒၣ်လၢခီပညီသးအိးထီၣ်သးလံာ်တၢတကဘျံးန့ၣ် သး ခီပညီန့ၣ် သးဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်နးတၢ်ဖှီၣ် တၢ်ကိၢ်တၢ်ဂီၤ ဒီးတၢ်သံလီၤလိညၣ်လီၤတဲာ်အကလုာ်ကလုာ်လီၤ တဲလီၤဝဲဒ်အိၣ်လီၤ လၢ MRTV အပူၤန့ၣ်. အဝဲန့ၣ် ဘၣ်ဆၣ်သနာ်က့န့ၣ် သးကၠီၣ်လွါ ပကတဲလၢလဲၤခီဖျိဝဲန့ၣ်ဂ့ၤဂ့ၤလီၤ. ဒီးခံကဘျံးတကဘျံးခီဒီး အဝဲန့ၣ်န့ၣ် ကမၤဒၣ်လၢ ရွေးကောက်ပွဲ န့ၣ်လီၤ. အဝဲန့ၣ်ခီန့ၣ် ရှဲရှဲဖိတၢ်ဂ့ၢ်ခိၣ်တီသ့ၣ်တဖၣ်ဒ်န့ၣ် ဘၣ်ဆၣ်ဒီးမ့မ့ၢ်လၢ အဝဲတဲဝဲဒၣ်လၢသးလံာ်တၢတကဘျံးန့ၣ် နမ့ၢ်ကွၢ်ထံက့ၤလၢအတၢ်သံတၢ်ပှၢ် အလံာ်တၢတကဘျံးန့ၣ် အကဘီယူၤန့ၣ် ကလီၤတံၢ်ဝဲဒၣ်အဘ့ၣ် 10 ဘျဲၣ် ဘူးထီၣ်လၢ 20 အကဘီယူၤန့ၣ် ကလီၤတံၢ်ဝဲဒၣ်လၢအဘ့ၣ် 10 ဘျဲၣ် ဒီးဘူးထီၣ်လၢ 20 န့ၣ်လီၤ. ဒီးမ့မ့ၢ်လၢ အဝဲန့ၣ်န့ၣ် အဘ့ၣ် 10 ဘျဲၣ်တုၤလၢ 20 နာ်က့ဒီးမ့မ့ၢ်လၢ အဝဲန့ၣ်န့ၣ် အ မြို့နယ် ခီန့ၣ် ပှၤ ထီၣ်န့ၢ်အတၢ်န့ၣ် ခဲလၢာ်န့ၣ် ကီၢ်ဆၣ်န့ၣ် 90 ဘျဲၣ်, 90 ဘျဲၣ်လၢတလိၣ်တၢ်ပၢတၢ်ပြးတအိၣ်လၢၤဘၣ်န့ၣ် 90 ဘျဲၣ်. ဒီးဒ်န့ၣ်အသိးန့ၣ် မ့မ့ၢ်လၢအမၤသံမၤဝီဝဲဒၣ်ထံဖိကီၢ်ဖိ ဒီးအမၤသံမၤဝီဝဲဒၣ် ပကတဲဒ်သိး civilian ဒ်သိးကမျၢၢ်ဖိ ပှၤကၠိဖိသ့ၣ်တဖၣ်ခဲလၢာ်န့ၣ် ပှၤ 7000 ဘျဲၣ် အဝဲန့ၣ်မ့ၢ်ဝဲဒၣ် မ့ၢ်အီၤလဲၣ်အလံာ်တၢတကဘျံး. ဒီးတကးဒံးဘၣ်န့ၣ် ဖဲလၢပှၤဆန္ဒပြတၢ်ခီၣ်ထံးန့ၣ် မၤကိၢ်မၤဂီၤဝဲထၢနုာ်လၢဃိာ်ပူၤဝၣ်ပူၤ ဒီးမ့ၢ်ကွၢ်က့ၤလၢ APS အတၢ်ကစီၣ်သန့လၢအဝဲန့ၣ်န့ၣ် မၤစၢၤဝဲဒၣ် အက့သးန့ၣ် ပှၤကညီသံဝဲဒၣ်ဆံးအါလဲၣ် ဘၣ်ဒိဝဲဒၣ်ဆံးအါလဲၣ်န့ၣ် ကအိၣ်ဖဲန့ၣ်ခဲလၢာ်လီၤ. ဒီးပှၤသံဒၣ် 7000 ဘျဲၣ် ဒီးအိၣ်ဒ်လၢဃိာ်ပူၤသရၣ်ပူၤလၢတၢ်တသ့ၣ်ညါအဂ့ၢ်အခၢး ဒီးကမျၢၢ်ဖိသ့ၣ်တဖၣ်လၢတၢ်တသ့ၣ်ညါအဂ့ၢ်အခၢးဒီး ဘၣ်သံဘၣ်ပှၢ်ဝဲဒၣ်န့ၣ် အိၣ်ဝဲဒၣ်အါအါဂီၢ်ဂီၢ်လီၤန့ၣ် အဝဲပတဲသ့လီၤ. ဒီးလၢပတဲသ့ဒ်န့ၣ်အဃိသတးဒီး အဝဲမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါ အဝဲန့ၣ်လံာ်တၢတကဘျံးန့ၣ်လီၤ. ဘၣ်ဆၣ်ဒီးလံာ်တၢတကဘျံးန့ၣ် အတအိၣ်ဝဲဒၣ် 4 နံၣ်, ဒီး 4 နံၣ်န့ၣ် ပကွၢ်န့ၣ် အဝဲ 6 လါ 6 လါ 6 လါန့ၣ် အါတက့ၢ်န့ၣ် ဟံးထီၣ်ဝဲဒၣ် တၢ်ဂ့ၢ်တၢ်ဝီသ့ၣ်တဖၣ်န့ၣ် အ 6 လါ 6 လါ 6 လါ ဘၣ်ဆၣ်ဒီးအလံာ်ကဘျံးဝဲန့ၣ် တမ့ၢ်တၢ်တမံၤမံၤ အကွဲးဝဲကလၢာ် တမ့ၢ်တခီမ့ၢ်အလံာ်ကဘျံးဝဲန့ၣ်ခီဒီး အဘှံးဘှါအီထီကလၢာ်ဧါဒီး ပတဲတသ့ဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲတၢ်ဘှံးဘှါအီထီဒ်န့ၣ်အဃိသတးဒီး ခဲအံၤန့ၣ် အိးထီၣ်ဝဲအသီတကဘျံး, အိးထီၣ်ဝဲအသီတကဘျံးဒီး တၢ်ကွၢ်ဆၢၣ်မဲာ်ဟီဒီး နမ့ၢ်ကွၢ်လၢအသီတကဘျံးဟီဒီး ထီၣ်န့ၢ်က့ၤလၢခုဝ့ၢ်န့ၣ်တဘျုးဖျၢၣ်လံ. ထီၣ်န့ၢ်က့ၤလၢခုဝ့ၢ်တဘျုးဖျၢၣ်လံ. ဘၣ်ဆၣ်သနာ်က့ဟီဒီး အပှၤဟီဒီးကသံဆံးအါလဲၣ်ဒီးတသ့ၣ်ညါဘၣ်. အပှၤဟီဒီးကသံဆံးအါလဲၣ်ဒီးတသ့ၣ်ညါဘၣ်. နာ်က့န့ၣ် အဝဲကမၤက့ၤဝဲဒၣ်လၢ ရွေးကောက်ပွဲ ဒီးအဝဲန့ၣ်န့ၣ် ကကိးလီၤသးလၢ သမ္မတကြီး ဒီးအဝဲန့ၣ်န့ၣ် ကမၤဝဲဒၣ် ဒုးတၢ်မ့ၢ်ဝံၤ မ့ၢ်လီၤစှၤဒီးကမၤဝဲဒၣ် ceasefire တၢ်လၢလိၣ်ဘၣ်သ့ၣ်တဖၣ်ဒီး ကမၤက့ၤ ceasefire လီၤန့ၣ် ပှၤအါဂၤသိသးဝဲဒၣ်ဒ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်က့ၤလၢမ့ၢ်အီၤလဲၣ်အခဲပှၤန့ၣ် ပကွၢ်က့ၤလၢလါ July တလါမ့ၢ်နီၤ. လါ July တလါန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်ဖဲတနံၤညါအံၤလီၤ. အဝဲအပှၤန့ၣ်သံဝဲဒၣ် ပှၤခဲလၢာ်န့ၣ် ပှၤ 1000 အဘျဲၣ်, ဒီးပှၤလၢအဘၣ်ဒိဘၣ်ထံးန့ၣ် ကအိၣ်ဒီဒူၣ်ဒီထၢလီၤ. နာ်က့န့ၣ် တၢ်သ့ၣ်ညါလီၤတံၢ်လၢကီၢ်ပယီၤဒီဘ့ၣ်န့ၣ် အပှၤန့ၣ်ကသံဝဲ 1000 ဘျဲၣ်ဃုာ်ဒီးပှၤဖီၣ်န့ၢ် သံသုံးပန်းတနီၤ, ဒီးအဝဲန့ၣ်န့ၣ် ပကတဲလၢ စ့ၣ်သိပၢ်တနီၤ ဒီးဟဲက့ၤစံးဖျိတနီၤ ဒီးပကတဲလၢ ဟဲက့ၤစံးဖျိတနီၤဒီးပှၤဖီၣ်န့ၢ်အီၤတနီၤ, တနီၤနီၤဒီးမၤတကဲတကီလၢၤဘၣ်ဒီးစံးဖျိယါန့ၣ်အိၣ်, ဒီးလၢတၢ်တလါတီၢ်ပူၤန့ၣ် ပကွၢ်က့ၤလၢပှၤစံးဖျိဝဲဒၣ်န့ၣ် လီၤလီၤဆီဆီတခါ လၢပှၤ 80 အဘျဲၣ်န့ၣ် မ့ၢ်ဝဲဒၣ် ပှၤတဖၣ်လၢ အဝဲန့ၣ်န့ၣ် တၢ်ဖီၣ်ဆူၣ်အီၤလၢသုး ဒီးတၢ် ခီပညီန့ၣ် တၢ်မၢနံၣ်ဆီၣ်ခံအီၤ, ဒီးအဝဲန့ၣ်န့ၣ် ကဘၣ် ခီပညီန့ၣ် ကဘၣ် ခီပညီန့ၣ် ကဘၣ်မၤဝဲဒၣ်ဆူမဲာ်ညါ ပကတဲလဲၣ်န့ၣ် ခီပညီပှၤပှဲၤန့ၣ်ဒီး ပကတဲလၢပှၤစံးဖျိဒီးပှၤသံနာ်က့န့ၣ် ဆိကမိၣ်သးလၢ အဝဲပှၤလၢပှၤ recruit အီၤသ့ၣ်တဖၣ်ဒီးကပာ်, ဒီးဒ်န့ၣ်အသိးဒီးပှၤလၢ ပှၤမၤနးမၤဖှီၣ်အိၣ်လၢထီၣ်ပူၤဝးပူၤဒီးကပာ်, နာ်က့လၢမ့ၢ်ပှၤစံးဖျိအီၤသ့ၣ်တဖၣ်န့ၣ် ခဲလၢာ်အကျါလၢပှၤဖီၣ်န့ၢ်န့ၣ် ပှၤ 80 အဘျဲၣ်န့ၣ် မ့ၢ်ဝဲဒၣ် ပှၤတဖု, မ့ၢ်ဝဲဒၣ်ပှၤတဖုလၢ ဘၣ်တၢ်ဖီၣ်ဆူၣ်အီၤကိးဂၤဒဲးလီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲအီၤသ့ၣ်တဖၣ် ဒီးဒ်န့ၣ်အသိးလီၤ. ပကွၢ်ကဒါက့ၤတၢ်လၢ ပှၤပျုၢ်အိၣ်ဒၣ်သကိး, ပှၤဆှးအိၣ်ဒၣ်သကိး, ပှၤဂ့ၤအိၣ်ဒၣ်သကိး, ပှၤအၢအိၣ်ဒၣ်သကိး, ပှၤနးအိၣ်ဒၣ်သကိး, ပှၤဝံၣ်အိၣ်ဒၣ်သကိး, အဃိသတးဒီး ပကွၢ်ကဒါက့ၤလၢ သုးက့သၢ, အဝဲန့ၣ်သုးက့သၢဖဲလဲၢ်ပၢ်အသဝီန့ၣ် တၢ်ကစီၣ်န့ၣ် ပှၤဖီၣ်န့ၢ်အီၤဒ်လဲၣ်ဒ်လဲၣ်န့ၣ် အိၣ်ဒၣ်ခဲလၢာ်လီၤ. နတၢ်လၢယအဲၣ်ဒိးတဲအီၤန့ၣ် ပှၤလၢယတအဲၣ်ဒိးတဲဖျါမံၤတဂၤန့ၣ် တဲဝဲဒၣ်ဒ်လဲၣ်န့ၣ် တၢ်လီၢ်လၢအမ့ၢ်ဝဲဒၣ်လဲၢ်ပၢ်သဝီန့ၣ် သဝီဒီတဖျၢၣ်မ့ၢ်ဝဲဒၣ်ပယီၤသဝီလီၤ. ဒီးပယီၤသဝီဝဲန့ၣ်န့ၣ် ပှၤခဲလၢာ်န့ၣ် မ့ၢ်ပှၤလၢအပာ်ဖှိၣ်မၤသကိးတၢ်ဒီးစ့ၢ်ကီးစ့ၢ် ဒီးကဲန့ၢ်ဝဲဒၣ်ဖျိၣ်စီထံန့ၣ်လီၤ. ပှၤတဲအီၤလၢစံၣ်ထီၣ်ကွံာ် စံၣ်ထီၣ်ကွံာ် ဘၣ်ဆၣ်နာ်က့တစံၣ်ထီၣ်ကွံာ်ဘၣ်တခါ, ဒီးတုၤလၢအပိာ်မူသူပိာ်မူပှၢ် ပိာ်မူလံၤပိာ်မူပှၢ် ဒီးပိာ်မုၣ်ပိာ်မၢၤသ့ၣ်တဖၣ်ခဲလၢာ်န့ၣ် အဝဲန့ၣ်န့ၣ် ပကတဲလၢ ခီပညီပိာ်မူသူပိာ်မူပှၢ် ပိာ်မူလံၤပိာ်မူပှၢ်သ့ၣ်တဖၣ်ခဲလၢာ်န့ၣ် အဝဲ ဘၣ်တၢ် ခီပညီန့ၣ် ဘၣ်တၢ် ခီပညီပိာ်မူလံၤပိာ်မူပှၢ်သ့ၣ်တဖၣ်ခဲလၢာ်န့ၣ် အဝဲကဲဒၣ်ဖျိၣ်စီထံခဲလၢာ်လီၤ. အဃိသတးန့ၣ် တုၤလၢပှၤတနီၤနီၤန့ၣ် ပှၤဖီၣ်နီၣ်န့ၣ် ပိာ်မူပှၢ်ဒၣ်ကယဲၢ်န့ၣ် ဝံဒီး အဝဲန့ၣ်ပကတဲပယီၤ K3 ဝံဒီးပယီၤ G3 G4 ပီၣ်တြီၢ်ပီၣ်တြီၢ်သ့ၣ်တဖၣ်န့ၣ်ဒီး အဝဲန့ၣ်ခးတၢ်ထးထးဃါတၢ်မဲာ်မဲာ် ဘၣ်ဆၣ်ဒီးတုၤလၢပှၤမၤနီၣ်ကီၢ်ဘျီဒီး ခဲန့ၣ်တဲဝဲဒၣ်လၢက့ၤစံၣ်ဝဲဒၣ်လၢတၢ်လီၢ်အဂၤလၢဖိကံကၠီတတီၤန့ၣ်လီၤ. ဒီးအဝဲန့ၣ်န့ၣ် က့ၤအိၣ်လၢဖိကံကၠီတတီၤဒီး အဝဲန့ၣ်န့ၣ် ပှၤကခးအီၤ ဘၣ်ဆၣ်သနာ်က့ဒီး မ့ၢ်ခးအီၤဒီးကဘၣ်ဃုာ်ဒီးဖိဒံဖိသၣ်ဒီးမုၣ်ကမဲဖိဃဲသ့ၣ်တဖၣ်အဃိသတးဒီးပှၤတခးဘၣ်. နာ်က့ဒီးပယီၤသုးနၢ်ဒီးက့ၤအိၣ်ဝဲဖဲန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးခဲအံၤန့ၣ် ပကွၢ်ကဒါက့ၤဒ်သိးလၢ ခုပဝ့ၢ်ပူၤတခီပၤန့ၣ် နကွၢ်ဒ်သိးလၢ မါတလ့ ယၣ်ကိၣ် အမၠၣ်လါန့ၣ် တၢ်ဒုးကဲထီၣ်ဝဲဒၣ် ကဲးပြဲး ကဲးပြဲး ပူၤတီၤ ပူၤတီၤန့ၣ် အဝဲပကထံၣ်ဘၣ်စ့ၢ်ကီးန့ၣ်လီၤ. ဒီးအဝဲသ့ၣ်တဖၣ်အီၤဒ်မ့ၢ်ကကဲထီၣ်ဆံးဒိၣ်လဲၣ် ကကဲထီၣ်ဆံးထီလဲၣ် ကကဲထီၣ်ပတီၢ်တုၤထဲလဲၣ်ခီဒီး ပတယၢၢ်တဘၣ်ဒံးဘၣ်. အဝဲန့ၣ်ခီဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါ ပအဲၣ်ဒိးတဲဖျါန့ၢ်ပုၢ်ဝဲၢ် မိၢ်ပၢ် ဒ့မုၣ်ဒ့ခွါသ့ၣ်တဖၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ပကွၢ်က့ၤလၢ တၢ်အိၣ်သးခဲအံၤ အကလုာ်ကလုာ်မ့ၢ်နီၤ, ပကွၢ်က့ၤလၢထံကီၢ်တၢ်ဒုးတၢ်ယၤခီဒီး ကၠီၣ်တဲၣ်ဒီး Cambodia ဟီဒီးတအိၣ်သးဂၢၢ်လံ, မ့မ့ၢ်လၢ Russia ဒီး Ukraine ဟီဒီးဆိ, မ့မ့ၢ်လၢ Iran ဒီး Iran, Iran ဒီးအဝဲန့ၣ်န့ၣ် Iran, Iran ဒီး ပကတဲလၢ Iran ဒီးအဝဲန့ၣ်န့ၣ် အံၣ်စရ့လးခီဒီးတၢ်လီၤပတြူာ်ယဲၢ် နာ်က့ဟီဒ်န့ၣ် အတၢ်က့ၤဆိကဒါက့ၤလၢ Hamas, အတၢ်က့ၤဆိကဒါက့ၤလၢ Hamas ဒီး အဝဲအံၤ အဝဲန့ၣ်န့ၣ် အံၣ်စရ့လးလီၤန့ၣ် အဝဲန့ၣ်ပတဲသ့လီၤ. ဘၣ်ဆၣ်သနာ်က့ဟီန့ၣ် မ့မ့ၢ်လၢတၢ်ဖံးဆၢလၢ အမဲရကၤဒီးအဝဲန့ၣ်န့ၣ် Russia ခဲအံၤဒုးဒိၣ်ထီၣ်ခံပာ်လၢာ်လီၤ. ဒိၣ်ထီၣ်ဘၣ်ဆၣ်သနာ်က့ဟီန့ၣ် result ကဟဲထီၣ်ဒ်လဲၣ်, တၢ်ကကဲထီၣ်အသးဒ်လဲၣ်, တၢ်ပိာ်ထွဲ consequence သ့ၣ်တဖၣ်န့ၣ် တၢ်ကပိာ်ထွဲဒၣ်ခံဒ်လဲၣ်ဟီဒီး မတၤတဂၤမးန့ၣ် estimate ဃာ်ဝဲတဘၣ်ဘၣ်မ့ၢ်နီၤ. ဘၣ်ဆၣ်သနာ်က့လၢထံကီၢ်လၢ Europe တနီၤနီၤန့ၣ် ခဲအံၤန့ၣ် အဝဲကတဲာ်ကတီၤထီၣ်အသး လၢခီပညီန့ၣ် အဝဲတဲဘၣ်စၢၤဒၣ်ထံဖိကီၢ်ဖိ ပှၤခဲလၢာ်န့ၣ်ကဘၣ်အိၣ်ပလီၢ်, ပှၤခဲလၢာ်န့ၣ်ကဘၣ်ပာ်သူၣ်ပာ်သး လၢတၢ်ဟူးတၢ်ဂဲၤ တၢ်ဒုးတၢ်ယၤမ့ၢ်ကဲထီၣ်အဂီၢ်န့ၣ် ကဘၣ်ဒီဒၢသးဒ်လဲၣ်, ကဘၣ်လဲၤအိၣ်ဖဲလဲၣ်, ကဘၣ်ခီဖျိဒ်လဲၣ်, ကဘၣ်ဃ့ၢ်ဒ်လဲၣ်န့ၣ် အဝဲကိးဂၤဒဲးန့ၣ် အဝဲကတဲာ်ကတီၤထီၣ်ဝဲဒၣ်အသးန့ၣ်လီၤ. ဒီးမုၢ်ကွၢ်က့ၤ ကီၢ်ပယီၤပူၤ ပှၤလၢအတီခိၣ်ရိၣ်မဲဝဲဒၣ် ပယီၤ မီၤစိရိၤဟီဒုးအိၣ်ဒၣ်တရူးန့ၣ် တနံၣ်တနံၣ်န့ၣ် မၤစၢၤဝဲဒၣ် ကျိချံန့ၣ်ကလၢာ် စ့လၢ billion billion လီၤမ့ၢ်နီၤ. ဒီးသရၣ်ဖးဒိၣ်မုၢ်တအိၣ်ဃီဒီး ယဆိကမိၣ်သးဒ် အတၢ်ဒုးကနၣ်တကဲးမ့ၢ်နီၤ. ခီဖျိဒီး ခီဖျိလၢအဝဲန့ၣ်အိၣ်ဒၣ်သရၣ်ဖးဒိၣ်အဃိသတးဒီး တပျံၤတၢ်ဘၣ်, အမ့ၢ်တလီၤမၢ်ဘၣ်, ဆူမဲာ်ညါန့ၣ် ကဆဲးမၤတၢ်လီၤ. လီၢ်ခံကတၢၢ်တခါ ယအဲၣ်ဒိးတဲလၢ ခဲအံၤန့ၣ် ကီၤလီၤသူကီၢ်န့ၣ် ယထံၣ်လၢတၢ်ကစီၣ်တဂၤဆံးလီၤလၢ DVB အပူၤမ့ၢ်နီၤ. အဝဲ DVB အပူၤန့ၣ် ကွဲးလီၤဒၣ်လဲာ်န့ၣ် ခဲအံၤန့ၣ် အမဲရကၤန့ၣ် အဝဲမဟါကိၣ်န့ၣ် တဲဝဲဒၣ်လၢပှၤတဘၣ်ပှ့ၤယ Russia သိဘၣ်, ဘၣ်ဆၣ်နာ် India န့ၣ် တကနၣ်ဘၣ်, ကပှ့ၤဒီးကပှ့ၤလီၤ. ဒီးလၢ India တကနၣ်ဘၣ်ဒီးကပှ့ၤဒီးကပှ့ၤအဃိသတးဒီး အဝဲန့ၣ် Donald Trump တဲအီၤလၢ ဟ့ၣ် သုမ့ၢ်ပှ့ၤဒုး ပကဃ့ဒိးအီၤသုတၢ်ခိတၢ်သွဲလီၤ, ပကဒၣ်ခးသုလီၤ. အဝဲန့ၣ်စံးဝဲဒၣ်လၢ Donald Trump န့ၣ် တဲပျံၤတဲဖုးဝဲဒၣ် India လီၤန့ၣ် အဝဲတၢ်ကစီၣ်ပာ်ဖျါ ဘၣ်ဆၣ်နီၤ တဲပျံၤမ့ၢ်ဂ့ၤ တဲပျံၤမ့ၢ်ဂ့ၤန့ၣ်မ့ၢ် အမဲရကၤစံးဝဲဒၣ် ပကတဲလၢ အကျိုးသက်ရောက်မှု ပကတဲလၢအဝဲန့ၣ် positive impact ခီန့ၣ်န့ၣ် ကအိၣ်ဝဲဒၣ် impact ဒီးန့ၣ် ကအိၣ်ဝဲဒၣ်ဆံးဒိၣ်လဲၣ် စံးဝဲဒၣ်ကန့ၢ်ထဲလဲၣ် အပတီၢ်ကတုၤလၢထဲလဲၣ်ခီဒီး အဝဲမ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးလီၤ. အဃိသတးဒီး တနံၤညါအံၤ တဟါညါအံၤ တဂီၤညါအံၤ ခီဒီးကတဲဘၣ်ယပှဲၤလီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.